ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 15 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤအံၤကတဲပၠးဘၣ်ဒီးတၢ်ကစီၣ်လၢ ပဝဲဒၣ်သုးက့လွံၢ်လီၢ်ကဝီၤနီၤ ဖဲဘျံး ကီၢ်ဆၣ်အကိပူၤနီၤ တၢ်ခးဝဲဒုးယီၣ်သုးမီၤစိရိၤ drone မ့ၣ်ပိၢ်ဒီးထုးဝဲဒီးမ့ၣ်ပိၢ်စ့န့ၣ်နီၤ ယီၣ်သုးမီၤစိရိၤန့ၣ် သံဝဲဒၣ် ခွံဂၤ တၢ်ကစီၣ်ပာ်ဖျါတခါနီၤ ဝဲဒၣ်လၢကီၢ်သူလ့ၤဘၢပြးလီၢ်ကဝီၤနီၤ ဒီးကတဲပၠးလၢကရံၣ်နံၤကီၢ်စဲၣ်ဖဲလွဲၢ်ကီၢ်နီၤ လွဲၢ်ကီၢ်န့ၣ် မၤတၢ်ထီၣ်ဒုး တၢလွံၢ်ဖျၢၣ်အတၢ်ထီၣ်ဒုးန့ၣ် ပှဲၤထီၣ် သၢသီလွံၢ်သီထီၣ်ပှဲၤနီၤ ခဲအံၤန့ၣ် ထီၣ်သ့ဝဲဒၣ် အဝဲ လွဲၢ်ကီၢ်အဝ့ၢ်န့ၣ် ခဲလၢာ်ဒုးတန့ၢ်ဒံးဘၣ်နီၤ လဲၤန့ၢ်လၢဝ့ၢ်တကိးပူၤန့ၣ် ခးဝဲဒၣ်ယီၣ်သုးမီၤစိရိၤဖဲအဝဲဒၣ် ဝဲဆီလီၤသးဖဲ ကၠိကရၢၢ်ပူၤနီၤ တၢ်ကတိၤကၠိမးနီၤ ဖၠၣ်စိမိၢ်ကၠိကရၢၢ်ပူၤန့ၣ် အဝဲဒၣ်အသုးရ့ၣ်ဝဲခံရ့ၣ်န့ၣ် တၢ်ခးဝဲန့ၣ် ဒုးသုးမီၤစိရိၤန့ၣ် သံဝဲဒၣ် အဂၤ 110 ဘျဲၣ်နီၤ ဒီးလၢတၢ်ဟဲပာ်လီၤဝဲတၢ်စုကဝဲၤန့ၣ် အိၣ်ဒံးဝဲဒၣ် 30 ဘျဲၣ်နီၤ တၢ်ကစီၣ်ပာ်ဖျါဖဲန့ၣ် န့ၢ်ဝဲတၢ်စုကဝဲၤန့ၣ် ကျိန့ၣ် ဒိၣ်ဒိၣ်ဆံးဆံးန့ၣ် ကျိခဲလၢာ်န့ၣ် 121 ဃိးဃိးနီၤ ကျိချံပှၤသၣ်တၢ်စုကဝဲၤအါအါဂီၢ်နီၤ အဝဲန့ၣ်မ့ၢ်တၢ်မၤနၢၤဖးဒိၣ်တခါနီၤ လၢအဝဲဒၣ်ကရံၣ်နံၤကီၢ်စဲၣ်တၢ်ကစီၣ်ဖဲန့ၣ်တခါနီၤ တဲပၠးမိၢ်ပၢ်သရၣ်သမါနီၤ တၢ်ကစီၣ်ခံဘိန့ၣ်လီၤ. တဲဝဲဒၣ်ဖဲဘျံး ကီၢ်ဆၣ်အကိပူၤနီၤ ဒီးအဝဲဒၣ်ကၠိဆူၣ်ကီၢ်ဆၣ်အကိပူၤ ကီၢ်မးနီၤ တၢ်လီၢ်ခံတီၤန့ၣ် ပှၤတခးဒုးအသုးမီၤစိရိၤဒီး drone မ့ၣ်ပိၢ်က့ၤန့ၣ် တၢ်ထုးဝဲဒီးမ့ၣ်ပိၢ်က့ၤအဃိန့ၣ် ဒုးအသုးမီၤစိရိၤသံဝဲဃုဂၤ တၢ်ကစီၣ်ပာ်ဖျါနီၤ တနီသရံၣ်ကၢဒိၣ်ဖဲဘျံးကီၢ်ရ့ၣ် အဝဲဒၣ်ဘျံးကီၢ်ဆၣ်အကိပူၤ ဒီးကၠိဆူၣ်ကီၢ်ဆၣ်အကိပူၤ ဒုးအသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်တၢ်ခးဒီး drone မ့ၣ်ပိၢ်နီၤ ဝဲဒၣ်တၢ်ထုးဒီးမ့ၣ်ပိၢ်စ့ၢ်ကီးဒီးနီၤ ဒုးအသုးမီၤစိရိၤန့ၣ် သံဝဲဒၣ်ဃုဂၤ အိၣ်ဝဲဒၣ်န့ၣ် တနီသရံၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သုးကရၢသ့ၣ်တဖၣ် တဲပၠးဘၣ်ဝဲဒီးသ့ၣ်ညါဘၣ်န့ၣ်လီၤ. ဖဲတနံၤညါအံၤနီၤ လါနိၣ်ဝ့ဘၢၣ် 15 သီ ဂီၤခီ 8 နၣ်ရံၣ်တခီအဆၢကတီၢ်နီၤ ဒုၣ်ဒါသုးမီၤစိရိၤအဂံၢ်ဘါန့ၣ် ကအိၣ်ဝဲ 100 ဃးဃးနီၤ ဖဲဘျံးကီၢ်ဆၣ်ဒီးတိပၠီကၠံသဝီအကရူၢ် ဒီးမှ့ၢ်ၡီသဝီအဂီၤထံးန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်လီၢ်ဖဲန့ၣ်ဒီး ဘၣ်တိသဂၢၢ်ဝဲဒၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်အသုးကျိၤခံနီၤ ဒီး အဝဲဒၣ် တိုင်းပကဖ လိၤ အဝဲဒၣ်တၢ်ဘံၣ်တၢ်ဘၢသုးကရၢနီၤ တိုင်းစစ်ဌာနနီၤ အဝဲဒၣ် တိုင်း အဝဲဒၣ်လီၢ်ခၢၣ်သး drone မ့ၢ်ဝဲဒၣ်လၢ drone squad နီၤ သ့ၣ်တဖၣ်န့ၣ် တၢ်ထုးဝဲဒၣ်မ့ၣ်ပိၢ်ယခး အဝဲဒၣ် drone မ့ၣ်ပိၢ်ယဃိန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲယဲၢ်ဂၤတီတီနီၤ ဒီးဘၣ်ဒိဝဲနွံဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒ်န့ၣ်အသိးလၢအပူၤကွံာ်လါနိၣ်ဝ့ဘၢၣ် 12 သီ မုၢ်ဃ့ၢ်လီၤ 2 နၣ်ရံၣ် မံးနံး 50 အဆၢကတီၢ် ဖဲကၠိဆူၣ်ကီၢ်ဆၣ်အကိပူၤ မ့ၣ်ကိၣ်သဝီအဂီၤထံးနီၤ ဒုၣ်ဒါသုးမီၤစိရိၤအသုးကျိၤန့ၣ် အဝဲဒၣ်ဟဲထီၣ်ဝဲဒၣ်ဘၣ်တိသဂၢၢ်ဝဲဒၣ်ဒီး ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်ဖဲန့ၣ် မ့ၢ်ဝဲဒၣ် တၢ်ဒီသဒၢသုးကျိၤခံလီၤမးနီၤ ဒီးအဝဲဒၣ် တိုင်းပကဖ လုံခြုံရေးသုးကရၢနီၤ ဒီး drone squad သုးကရၢနီၤ သ့ၣ်တဖၣ်န့ၣ် လဲၤခးဝဲဒီး drone မ့ၣ်ပိၢ်န့ၣ် လဲၤတၢၤလီၤဝဲလၢ ကဘီယူၤဖိလၢ အယူၤဝဲလၢကဘီယူၤဖိသ့ၣ်တဖၣ်န့ၣ်နီၤ လဲၤခးဝဲအဃိန့ၣ် ဖဲန့ၣ်န့ၣ် သ့ၣ်ညါဘၣ်လၢ ပျူစောထီး သံဝဲဒၣ်တဂၤန့ၣ် အိၣ်ဝဲဒၣ်န့ၣ်လီၤနီၤ. ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် မ့ၢ်လၢသုးကျိၤခံနီၤ တနီသရံၣ် ပကဖ ကၠိဆူၣ်ပကဖ ပလီကီၢ်ဆၣ်ပကဖ ကမျၢၢ်တၢ်ဒီသဒၢသုးမုၢ်ဒိၣ်လၢဘြံးကီၢ်ရ့ၣ် အသုးရ့ၣ်ခံဒီးအသုးရ့ၣ်ခံနီၤ သုးပာ်ဖှိၣ်ပာ်ဖှိၣ်မၤသကိးဝဲဒၣ်အသုးကျိၤန့ၣ်နီၤ သုးပာ်ဖှိၣ်သုးကျိၤနီၤ အဂံၢ်အဘါအိၣ်ဝဲအါစ့ၢ်ကီးဒီး လဲၤခးဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဖဲတနီသရံၣ်ကီၢ်ဆၣ်နီၤ တနီသရံၣ်ကီၢ် ဘျံးကီၢ်ဆၣ် ကၠိဆူၣ်ကီၢ်ဆၣ်အကိပူၤန့ၣ် မၤဆူၣ်ထီၣ်ဝဲအဂံၢ်ဘါအိၣ်ဒၣ်န့ၣ် လီၢ်ကဝီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ပလီၢ်ပဒီအိၣ်ဝဲဒၣ်န့ၣ်နီၤ ထုးထီၣ်ရၤလီၤဝဲဒၣ် ဟ့ၣ်ပလီၢ်ဘၣ်ဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်အံၤနီၤ ခီဖျိလၢအတၢ်ဒုးတၢ်ယၤ အဝဲဒၣ်တၢ်ခဲအံၤမး အဒုးတၢ်န့ၣ် အတၢ် အဝဲဒၣ်အဂံၢ်ဘါစှၤလီၤမးနီၤ အနီၢ်ကနီၣ်ဒီးစှၤလီၤ အဂံၢ်ဘါဒီးစှၤလီၤကန့ၣ်အဃိန့ၣ်နီၤ ပဝဲဒၣ်ကၠိဆူၣ်ကီၢ်ဆၣ်ဖဲသုးက့လွံၢ်လီၢ်ကဝီၤနီၤ ဖဲကၠိဆူၣ်လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်ဟးထၢသုးမးနီၤ ဟးထၢဝဲဒၣ်လၢ ယမ့ၢ်ပထၢမဲနီၤ ကန့ၣ်မၤအါထီၣ်အဂံၢ်ဘါအိၣ်ဒၣ်ဒီးနီၤ ကန့ၣ်အဃိကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးတၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လီၢ်ကဝီၤကမျၢၢ်တၢ်ဒီသဒၢသုးမုၢ်ဒိၣ်ဒီးဒုၣ်ဒါသုးမီၤစိရိၤတကပၤသ့ၣ်တဖၣ်အံၤနီၤ လီၢ်ကဝီၤကမျၢၢ်တၢ်ဒီသဒၢသုးနီၤ ဒီးနၤဒုၣ်ဒါသုးမီၤစိရိၤ အသုးကရၢသုးပာ်ဖှိၣ်သ့ၣ်အဝဲဒၣ်တဖၣ်အံၤနီၤ တဘၣ်မၤ တဖၣ်အဝဲဒၣ် သုတဘၣ်လဲၤမၤသကိးတၢ်ဒုၣ်ဒါသုးမီၤစိရိၤနီၤ တဂ့ၤနီၤ ဒီးဒုၣ်ဒါသုးမီၤစိရိၤအတၢ်ပၢတၢ်ဆှၢနီၤ သ့ၣ်တဖၣ်နာ်က့န့ၣ် သုလဲၤပာ်ဖှိၣ်မၤသကိးတဂ့ၤ ကန့ၣ်ဃိန့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်အိၣ်ဖဲန့ၣ်သ့ၣ်တဖၣ်န့ၣ် အဝဲဒၣ်ဟ့ၣ်ပလီၢ်ဝဲဒၣ်နီၤ အဝဲဒၣ်တဲပၠးဝဲထံဖိကီၢ်ဖိန့ၣ် တဟဲအဃိန့ၣ် အဝဲဒၣ်လီၢ်ကဝီၤဖဲန့ၣ် ပှၤကမၤဒုးထီၣ်ဆူၣ်ထီၣ်ဝဲတၢ်ဒုးနီၤ တၢ်ဟူးတၢ်ဂဲၤအိၣ်ဝဲဒၣ်အဃိန့ၣ်နီၤ ပှၤမ့ၢ်လဲၤမၤသကိးဒီးဒုၣ်ဒါသုးမီၤစိရိၤ မ့ၢ်မၤသကိးတၢ်သ့ၣ်တဖၣ်န့ၣ် ပှၤကဟံးဝဲအရ့ တုၤလီၤတီၤလီၤအိၣ်ဝဲဒၣ်န့ၣ်နီၤ ဟ့ၣ်ပလီၢ်ဘၣ်ဝဲဒီးဒုးသ့ၣ်ညါဝဲဒၣ်န့ၣ်လီၤနီၤ. အမ့ၢ်ဒၣ်လၢသုးက့လွံၢ်လီၢ်ကဝီၤတၢ်ဟူးတၢ်ဂဲၤတစဲးနီၤ တဲဘၣ်ဘၣ်နီၤ သုးက့လွံၢ်လီၢ်ကဝီၤဒီးတၢ်ဒုးတၢ်ယၤလၢအဂၤဒီး ဒ်ပသ့ၣ်ညါနၢ်ဟူဘၣ်နီၤ အိၣ်လၢသုးခိၣ်အဲၣ်ခွံဒီးဟူးဂဲၤဝဲဒၣ်ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်တဘျီတဘျီ ဒီး မ့ၢ်အကၢ်ကလဲၤခးတၢ်ဒီးလဲၤခးဝဲ လဲၤခးဝဲတသ့ဘၣ်နီၤ ထဲပှၤအိၣ်ခိးတရူးအခိၣ်လၢလၢဘၣ်ဒီးအတၢ်လီၢ်တၢ်ကျဲဒီးပှၤ သ့န့ၢ်တၢ်ပှၤထီၣ်ခွဲးခွးတၢ်ယါန့ၣ်အဃိန့ၣ် အကစၢ်ဘၣ်ဟံးန့ၢ်က့ၤထဲအကစၢ်တၢ်ဘံၣ်တၢ်ဘၢဒီး ကလဲၤခးဒုၣ်ဒါသုးမီၤစိရိၤဒီး ကလဲၤခးဝဲချံကၢ်န့ၣ် ဘၣ်ဆိကမိၣ်ယါန့ၣ်မးနီၤ တနီၤနီၤခီန့ၣ် ကတဲဒၣ်ဝဲ ဒီးသုးက့လွံၢ်ဒီး KTLA သုးခိၣ်အဲၣ်ခွံဒီးတထံၣ် အလဲၤခးပယီၤယဲၢ်ဘၣ်နီၤ အတထီၣ်သ့ဒုၣ်ဒါသုးမီၤစိရိၤစဲး နထီၣ်သ့စဲး တၢ်နအိၣ်ထဲပှၤလူၤကစီၤနၤဒီး နဘၣ်အိၣ်လၢတၢ်အိၣ်သ့အိၣ်ဘၣ်ယၤတၢ်ဒ်အဃိန့ၣ်နီၤ ဒီးတၢ်ကစီၣ်ဒီးမနီၤ အမျိုးအါနၢ်ဆိဒံး လၢမဟါန့ၣ် သုးခိၣ်ပၢ်မှ့န့ၣ်မး တၢ်က့ၤလီၤမၤသကိးက့ၤတၢ်ဒီးအဝဲဒၣ် KNLA လံဧါနီၤ KNU လံဧါ KNU သုးက့လွံၢ်မး နာ်က့ပှၤ interview န့ၣ် တဲဝဲသးတက့ၤဘၣ်မး သးဝဲန့ၣ် သးကဂဲၤဆၢထၢၣ်လၢ KTLA န့ၣ် သးကဂဲၤဆၢထၢၣ်လီၤ ဒီးလၢ ပှၤသဝီဖိတနီၤနီၤလၢအပူၤကွံာ်အဟဲထီၣ်မၤသကိးတၢ်ဒီးလၢ KTLA န့ၣ် အက့ၤလီၤက့ၤတၢ်အိၣ်ကဒါက့ၤဒီးလၢသဝီဖိန့ၣ်န့ၣ် အိၣ်တနီၤလံနီၤ တၢ်ကစီၣ်ပာ်ဖျါန့ၣ် အိၣ်ဒၣ်ဂီၤနီၤ ခဲစံတၢ်ကစီၣ်ပာ်ဖျါန့ၣ် ပထံၣ်ဘၣ်မးနီၤ ကန့ၣ်အဃိသုးက့လွံၢ်ဟီၣ်ကဝီၤန့ၣ် တၢ်ဒုးတၢ်ယၤဃီတၢ်ဟူးတၢ်ဂဲၤတအိၣ်ဘၣ်နီၤ နဒုးတသ့ဘၣ်ကဲဃဲနီၤ ထဲဝဲဒၣ်ပှၤဟဲဒုးနၤန့ၣ် နကဘၣ်ဟံးနကစၢ်အတၢ်ဘံၣ်တၢ်ဘၢနီၤ နဘၣ်ဒီသဒၢလီၤနသးသ့သ့ဘၣ်ဘၣ်က့န့ၣ် ကန့ၣ်အဃိန့ၣ် တၢ်ဒုးတၢ်ယၤတအိၣ်ဘၣ် ပထံၣ်ဘၣ်လၢတၢ်ဒုးပှၤဒုးတၢ်သ့ၣ်တဖၣ်န့ၣ် မ့ၢ်လၢ PDF ဖိလီၤမးနီၤ မ့ၢ်န့ၣ် ပကဖဝဲဒၣ်ကမျၢၢ်တၢ်ရီတၢ်သိးမုၢ်သ့ၣ်တဖၣ်ဟူးဂဲၤဝဲဒၣ် အနီၢ်နီၢ်န့ၣ် ပှၤတဲဝဲဒၣ် လွတ်မြောက်နယ်မြေ ဆိကတၢၢ်န့ၣ် ကကဲထီၣ်ဝဲဒၣ် တိုင်း ပြည်နယ် အနေနဲ့ ကမ့ၢ်ဝဲဒၣ်လွိုင်ကော်မးနီၤ ကယားပြည်နယ် တိုင်း အနေနဲ့ ကမ့ၢ်ဝဲဒၣ်တနီသရံၣ်ကီၢ်ဒိၣ် ဘၣ်ဆၣ်သနာ်က့န့ၣ် တနီသရံၣ်ကီၢ်ဒိၣ်ဟူးဂဲၤစှၤလီၤမး ကန့ၢ်တၢ်သဘျ့ဆိကတၢၢ်န့ၣ် ကမ့ၢ်လၢစကဲမကွ့ယဲနီၤ ဒီး ပြည်နယ် အနေနဲ့ ဝဲဒၣ်ကရံၣ်နံၤကီၢ်စဲၣ်န့ၣ် ကပၣ်ဃုာ်လီၤတံၢ်ကျါဒီးလံ ဒီးလၢနတဲယိၤဒိၣ်ကီၢ်စဲၣ်ဝဲဒၣ်လဲၣ်မးနီၤ ယိၤဒိၣ်ကီၢ်စဲၣ်မ့ၢ်လဲၣ်န့ၣ် ကန့ၢ်ဝဲလၢ အဝဲယိၤဒိၣ်ကလံၤစိးတပၤန့ၣ်နီၤ ဒီးတၢ်ကစီၣ်တၢ်ဒုးကစီၣ်န့ၣ်အိၣ်ဒၣ်ဃီနီၤ ဒီးလၢယိၤဒိၣ်ကလံၤစိးန့ၣ် နာ်က့ တၢ်ကစီၣ်လၢန့ၣ် အိၣ်ဒီဒူၣ်ထဲလံ ယကတဲပၠးဝဲဖဲလၢကရံၣ်နံၤကီၢ်စဲၣ်အတၢ်ဒုးနီၤ ကရံၣ်နံၤကီၢ်စဲၣ်တၢ်ဒုးန့ၣ် အဝဲကမၤမ့ၢ်သ့ဒၣ်ဝဲန့ၣ် ကန့ၢ်ဝဲဒၣ်အီၤနီၤ အဝဲဒၣ် ပတဲကလဲၣ်ဝဲ လွိုင်ကော်ဝ့ၢ်န့ၣ်နီၤ တၢ်နုာ်လီၤတုၤလၢလွိုင်ကော်ဝ့ၢ်ပူၤလံမးနီၤ ပဝဲပှၤတဲတဲပှၤမၤတဲတၢ်မၤကဲထီၣ်လီၤနီၤ ဒီးလၢပှၤတီခိၣ်ရိၣ်မဲပှၤနုာ်ဒုးတၢ်ဖဲန့ၣ် သုးခိၣ်ကျၢၢ်အကစၢ်နုာ်လီၤလၢအကစၢ်မးနီၤ သုးခိၣ်ကျၢၢ်ခံမးနီၤ သုးခိၣ်ကျၢၢ်ခံန့ၣ် အမံၤလၢ မၤဝံၤနီၤ မ့ၢ်တၢတခီန့ၣ် ကဘၣ်မ့ၢ်လၢမတၤလဲၣ် ခိမံထူဘၣ် အဝဲဒၣ် KNDF န့ၣ်နီၤ အဝဲန့ၣ်သုးခိၣ်ကျၢၢ်လၢအဝဲဒၣ်မၤဝံၤန့ၣ် လဲၤလၢကစၢ်ယါန့ၣ် ပှၤဒုးတၢ် အပှၤသုးမုၢ်သံၣ်ဘိသးဆူၣ်ဝဲနီၤ တဖဲလွိုင်ကော်နီၤ ဒုၣ်ဒါသုးမီၤစိရိၤ အသုးဖိသ့ၣ်တဖၣ်န့ၣ် အတၢ်ဟဲပာ်လီၤဝဲတၢ်စုကဝဲၤ 32 ဂၤနီၤ ဒီးတၢ်စုတၢ်ကဝဲၤလၢလၢပှဲၤပှဲၤမးနီၤ ဒီးမ့မ့ၢ်လၢ ခမရ 425 နီၤ ခီၣ်ချ့သုးရ့ၣ် 425 ဒီးအဝဲဒၣ်ခီၣ်ချ့သုးရ့ၣ် 6 အသုးရ့ၣ်ခိၣ်ဂ့ၤ အသုးရ့ၣ်ခိၣ်ခံဂ့ၤ ဒီးပှၤသုးဖိခဲလၢာ်န့ၣ် အဂၤ 111 ဂၤဘျဲၣ်နီၤ သံဝဲဒၣ်နီၤ တၢ်ဒုးကဲထီၣ်ခံသီသီသီဖဲန့ၣ် လွိုင်ကော်ဝ့ၢ်ပူၤနီၤ စးထီၣ်ဝဲဖဲ အန့ၣ်န့ၣ်တၢ်ဒုးစးထီၣ်ကဲဝဲဒၣ် တၢလွံၢ်ဖျၢၣ်နီၤ ခိၣ်ဖံဖံအဝဲဒၣ်လါ နိဝ့ဘၢၣ် 11 သီန့ၣ် စးထီၣ်ဖဲအဝဲဒၣ် 11.11 operation နီၤ တၢ်ဒုးစးထီၣ်ဖဲနံၤဝဲန့ၣ် တုၤလၢခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ်ခဲအံၤန့ၣ် လၢအပူၤတ့ၢ်န့ၣ် အပာ်ဖျါဝဲဒၣ်န့ၣ် အတၢ်သံစရီန့ၣ် တသ့ၣ်ညါဒံးဘၣ်နီၤ မ့ၢ်တခါန့ၣ် အသံလၢကၠိကရၢၢ်ပူၤနီၤ တၢ်ကစီၣ်ပာ်ဖျါနီၤ တဲဝဲဒၣ်ကရံၣ်နံၤကီၢ်စဲၣ်ဖဲလွိုင်ကော်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤအသးဖဲ ကၠိကရၢၢ်ကီၢ်ပူၤသ့ၣ်တဖၣ်န့ၣ် ပှၤလဲၤခးန့ၣ်ခဲန့ၣ် ဟဲပာ်လီၤဝဲတၢ်စုကဝဲၤ 32 ဂၤဒီးတၢ်စုကဝဲၤလၢလၢပှဲၤပှဲၤနီၤ KNDF ထုးထီၣ်လီၤဝဲတၢ်ကစီၣ်လၢအဖိသဲစးန့ၣ်လီၤနီၤ တရားဝင်သတင်းထုတ်ပြန်သည်နီၤ ကရံၣ်နံၤကီၢ်စဲၣ် အပူၤန့ၣ် မၤဝဲတၢ်ထီၣ်ဒုးလၢ တၢလွံၢ်ဖျၢၣ်မးနီၤ 11.11 operation နီၤ အတၢ်ဒုးတၢ်ယၤအစိတ်အပိုင်းတခါအံၤမးနီၤ KNDF သုးကျိၤသ့ၣ်တဖၣ်န့ၣ် ထီၣ်ဒုးဝဲတၢ်ထီၣ်ဒုးန့ၣ် အဝဲဒၣ် 3 သီဒီး 4 သီပှဲၤထီၣ်မးနီၤ အထီၣ်ဒုးဖဲလွိုင်ကော် အဝဲဒၣ်ဖၠၣ်စိမိၣ်ကၠိကရၢၢ်ပူၤ ဒုၣ်ဒါသုးမီၤလၢအိၣ်ဆီလီၤအသးသ့ၣ်တဖၣ်န့ၣ် မ့ၢ်လၢ တၢ်မၤ 66 နီၤ အစုဒုၣ်စုတီၤမ့ၢ်လၢ ခမရ 425 ဒီး ခမရ 6 နီၤ ခမရ န့ၣ် ခီၣ်ချ့သုးရ့ၣ်မးနီၤ အသုးရ့ၣ်ခံရ့ၣ်န့ၣ် နုာ်လီၤအိၣ်ဝဲဒၣ်ဖဲ ဖၠၣ်စိမိၣ်ကၠိကရၢၢ်ပူၤန့ၣ် တၢ်လဲၤနုာ်ခးဘျီန့ၣ် ပှဲၤထီၣ်ဝဲ 4 သီန့ၣ် ပှၤထီၣ်သ့န့ၢ်ရှဲလဲမၤပျီဝဲန့ၣ်ခဲလၢာ်ဒီး တၢ်ဟဲပာ်လီၤတၢ်စုကဝဲၤတနီၤနီၤ ဒီးပှၤန့ၢ်ဝဲတၢ်စုကဝဲၤဒီဒူၣ်ဒီထၢနီၤ ဒီးကျိချံပှၤသးအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ လါနိၣ်ဝ့ဘၢၣ် 13 သီအနံၤန့ၣ် ဖဲလွဲၢ်ကီၢ် အဝဲဒၣ်ဖၠၣ်စိမိၤကၠိအကရၢၢ်ပူၤ ဒုၣ်ဒါသုးမီၤစိရိၤတၢ်လဲၤအိၣ်ဆီလီၤသးန့ၣ် မ့ၢ်ဝဲဒၣ်လၢ ခမရ 425 နီၤ အသုးရ့ၣ်ခိၣ်ဒီးအသုးရ့ၣ်ခိၣ်ခံနီၤ ပၣ်ဃုာ်ဒီး အပှၤသုးဖိနီၤ သုးရ့ၣ်ဒီတရ့ၣ်န့ၣ်မ့ၢ်နီၤ သုးရ့ၣ်ဒီတရ့ၣ်န့ၣ် သံဝဲအါဝဲနီၤ သံဝဲ သံဝဲလၢာ်မ့ၢ်နီၤ ဒီးမ့မ့ၢ်လၢ ခမရ အသုးရ့ၣ်န့ၣ် သံဝဲဒၣ်တဝးနီၤ ကန့ၣ်အဃိ ပှၤမၤရှဲလဲမၤပျီန့ၢ်ဝဲဒၣ်န့ၣ်လီၤနီၤ. ဖဲလါနိၣ်ဝ့ဘၢၣ် 14 သီ လွဲၢ်ကီၢ် ဖၠၣ်စိမိၤကၠိကရၢၢ်ပူၤနာ်က့ ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်ဝဲလၢ ခမရ 6 မ့ၢ် အသုးကရၢသ့ၣ်တဖၣ်န့ၣ် ပှၤရှဲလဲမၤပျီန့ၢ်က့ၤအခဲလၢာ်န့ၣ် တုၤလၢမုၢ်ဟါ ပှၤလဲၤထီၣ်ဒုးအဃိန့ၣ်မ့ၢ်နီၤ တုၤလၢမုၢ်ဟါလီၤ 5 နၣ်ရံၣ်အဆၢကတီၢ်န့ၣ်နီၤ သုးလၢအိၣ်တ့ၢ်ဝဲသ့ၣ်တဖၣ်မ့ၢ် အဝဲဒၣ်ဟဲပာ်လီၤဝဲတၢ်စုကဝဲၤဒီး ဟဲတူၢ်ဆူၣ်ဝဲတၢ်ဒုးမ့ၢ်နီၤ ကန့ၣ်အဃိန့ၣ် အဝဲဒၣ်ပှၤတီခိၣ်ရိၣ်မဲဝဲတဂၤန့ၣ် မ့ၢ်ဝဲလၢအသုးဒ့ခိၣ်နီၤ အသုးဒ့ခိၣ်အိၣ်တ့ၢ်ဝဲဒီးတီခိၣ်ရိၣ်မဲဒီးတဲလိာ်သးဒီး ကဟဲပာ်လီၤဝဲတၢ်စုကဝဲၤ လၢဝဲဒၣ်ကရ့ၣ်နံၤသုးမုၢ်ဒိၣ်အိၣ်န့ၣ်လီၤနီၤ. ဖဲလွဲၢ်ကီၢ်ဝ့ၢ်ကိးပူၤနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသး သုးရ့ၣ်ခံရ့ၣ်န့ၣ် ပှၤရှဲလဲမၤပျီန့ၢ်ခဲလၢာ်အဂ့ၢ်န့ၣ်နီၤ KNDF သုးကျိၤ ပှၤ အဝဲဒၣ် KNDF သုးကျိၤနီၤ မၤဝဲတၢ်ထီၣ်ဒုးန့ၣ်ဒီး အဝဲဒၣ် တၢ်ယံမူဒီး အဝဲဒၣ်ဒုၣ်ဒါသုးမီၤစိရိၤအတၢ်ယံမူ ဒီးအပှၤသုးဖိခဲလၢာ်န့ၣ် 110 ဘျဲၣ်န့ၣ် ရှဲလဲမၤပျီဝဲန့ၢ်ဒၣ်ဒီးနီၤ အဝဲဒၣ်မ့မ့ၢ်လၢဟဲပာ်လီၤတၢ်စုကဝဲၤန့ၣ် အိၣ်ဝဲ 38 ဂၤနီၤ ပှၤန့ၢ်ဝဲအကျိဖိကျိဖးဒိၣ်ခဲလၢာ်န့ၣ် အိၣ်ဝဲဒၣ် 128 ခိၣ်နီၤ ဒီးကျိချံပှၤသၣ် သုးအတၢ်ပီးတၢ်လီတၢ်စုကဝဲၤ လၢအဂုၤအဂၤလၢသုးတၢ်ပီးတၢ်လီန့ၣ် အိၣ်ဝဲဒီဒူၣ်ဒီထၢန့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤလၢ အဆူဝဲတၢ်ဒုးသ့ၣ်တဖၣ်အံၤနီၤ ဒ်သိးလၢ တၢ်သိၣ်တၢ်သီအိၣ်ဝဲအသိးန့ၣ် အဝဲဒၣ် KNDF တကပၤန့ၣ် ကကွၢ်ထွဲဝဲဒၣ်မုၢ်မုၢ်နီၢ်နီၢ်နီၤ ပှၤလၢ အတၢ်ခွဲးတၢ်ယာ်လၢကန့ၢ်ဘၣ်န့ၣ်မး ဒ်သိးမ့ၢ်ဘၣ်ဒိဘၣ်ထံးန့ၣ် ပကကူစါယါဘျါမုၢ်မုၢ်နီၢ်နီၢ်နီၤ ကန့ၣ်အဃိန့ၣ် ကမၤန့ၢ်ဝဲလၢလၢပှဲၤပှဲၤအိၣ်ဒၣ်န့ၣ်နီၤ အဝဲဒၣ်ဒုးသ့ၣ်ညါဝဲဒၣ်န့ၣ်လီၤနီၤ. အဝဲန့ၣ် အတၢ်ဂီၤန့ၣ် အတၢ်ကစီၣ် video န့ၣ်အိၣ်ခဲလၢာ်နီၤ ပှၤဟဲမၢဟဲပာ်လီၤတၢ်စုကဝဲၤန့ၣ် တဲဝဲဒၣ် ဒုးအိၣ်စံကၠိန့ၣ် အဝဲဒၣ်သုးခိၣ်ကျၢၢ်ခံဂၤတဂၤမံၤလၢမၤဝံၤနီၤ ဟ့ၣ်ဝဲတၢ်ကလုၢ်လၢဒုၣ်ဒါသုးမီၤစိရိၤန့ၣ် လိၤလိၤန့ၣ်လီၤနီၤ. ဒီးအပှၤသုးဖိသ့ၣ်တဖၣ်န့ၣ် ဒ်အတဲဝဲတၢ်န့ၣ် အပှၤသုးဖိန့ၣ် ဒိကနၣ်ဝဲအတၢ်ကလုၢ်မးနီၤ အဒိခိၣ်န့ၣ် အပှၤသုးဖိသ့ၣ်တဖၣ်နာ်က့န့ၣ် သုးခိၣ်ကျၢၢ်မ့ၢ်တဲဒၣ်ထံၣ်န့ၣ် အဝဲသ့ၣ်န့ၣ် ကိးဃါပယီၤထံထံၣ်မး အဝဲသုးခိၣ်ကျၢၢ်န့ၣ် အတၢ်တဲက့ၤအပှၤမး သုတဘၣ်တဲနီတဂၤမး သးကတဲတဂၤလီၤမးနီၤ သးကဟ့ၣ်လီၤတၢ်ကလုၢ်တဂၤလီၤ. အဝဲကိးထီၣ်ပယီၤသုးကျါန့ၣ် တၢ်ဟဲထီၣ်ဆိကတၢၢ်လၢအသုးဒ့ခိၣ်န့ၣ်နီၤ သုးဒ့ခိၣ်ဟဲထီၣ်လီၤန့ၣ် တၢ်ဘၣ်ဒိနီၢ်ဆိနီၤ တၢ်ဟဲထီၣ်ထံၣ်ဂီၤန့ၣ် ဘၣ်ဒိဘၣ်ထံးသ့ၣ်တဖၣ်န့ၣ် ပကူစါယါဘျါအီၤ အသွံၣ်ထီၣ်အါသ့ၣ်တဖၣ်န့ၣ်ဒီး ပှၤမၤပတုာ်န့ၢ်ကီးအသွံၣ်နီၤ အဝဲန့ၣ်မၤဝဲလၢဘၣ်ဒီး ထံဂုၤကီၢ်ဂၤ နိုင်ငံတကာ မးနီၤ ထံဂုၤကီၢ်ဂၤအတၢ်သိၣ်တၢ်သီ စံးဥပဒေန့ၣ်လီၤနီၤ. ကန့ၣ်အဃိမၤလၢ ဘၣ်တၢ်သိၣ်တၢ်သီလံ ပှၤမ့ၢ်တဲလၢပမၤမ့ၢ်တဘၣ်န့ၣ်ဒီး အန့ၣ်ခါဒီးမၤတဘၣ်လၢၤဘၣ်နီၤ. အဝဲန့ၣ်မ့ၢ်ဝဲ အတၢ်အီၣ်မံၤဖးဒိၣ်တခါနီၤ ဒီးတၢ်ပာ်ဖျါထီၣ်လၢထံဂုၤကီၢ်ဂၤနီၤ ကဘၣ်အလဲၤမးနီၤ ဘၣ်ဃးလၢအဒုးတၢ်နာ်က့န့ၣ် ဒုးဝဲလၢ အဝဲဒၣ် ဘၣ်ဝဲဒၣ်ဒီးတၢ်သိၣ်တၢ်သီမးနီၤ မၤတဲကန့ၣ် မ့ၢ်တၢ်လၢအမၤဝဲလၢအဘၣ်လီၤနီၤ. ဒီးတၢ်ကစီၣ်တၢ်ဂ့ၢ်ပိာ်ထွဲအီၤန့ၣ် တၢ်ကစီၣ်ဟဲဖီၣ်လီၤဒီးဝဲန့ၣ် ဒီဒူၣ်ဒီထၢနီၤ ဖဲအဝဲဒၣ်တၢ်ဒုးတၢ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲနုာ်လီၤအိၣ်လၢကၠိကရၢၢ်ပူၤနီၤ. ကၠိပူၤန့ၣ် အိၣ်ဒီးကၠိသရၣ်ယဲတခိၣ်န့ၣ် ကၠိသရၣ် ကၠိသရၣ်မုၣ်ဒီးပှၤကၠိဖိတၢ်ကဝီၤယဲနီၤ. ကန့ၣ်အဃိန့ၣ် လဲၤနုာ်လီၤအိၣ်ဖဲန့ၣ်အဃိဒီး တၢ်ဒုးကဲထီၣ်ဘၣ်ပှၤလဲၤနုာ်လီၤခးဖဲန့ၣ် အဆိကတၢၢ်န့ၣ် နတဲကၠိကၠိသရၣ်သ့ၣ်တဖၣ်န့ၣ် အဝဲဒၣ် ကံၣ်ထီၣ်ဝဲမးနီၤ ကံၣ်ထီၣ်ဝဲန့ၣ် တဲကရံၣ်နံၤသုးမုၢ်ဒိၣ်နီၤ ဆှၢကီၢ်လၢအပူၤတၢ်ဒုး တၢ်ယူၤတၢ်ယၤလီၢ်ကျဲမးနီၤ. ထံၣ်ဘၣ်ဖဲန့ၣ်အ video န့ၣ်အိၣ်ခဲလၢာ်နီၤ. ဒီးဖဲမုၢ်ဆါတနံၤ လါနိၣ်ဝ့ဘၢၣ် 15 သီန့ၣ် တလိၣ်တဲလၢၤဘၣ်နီၤ. တဲဝဲဒၣ်ကမျၢၢ်ဖိဖဲ အဝဲဒၣ်လွဲၢ်ကီၢ်ဝ့ၢ်ပူၤန့ၣ် မြို့သူမြို့သား မးနီၤ ဝ့ၢ်ပှၤလီၢ်ကဝီၤဖိသ့ၣ်တဖၣ်န့ၣ် ကံၣ်ထီၣ်ကျဲဃံကျဲန့ၣ် အိၣ်ဝဲဂၤ 5000 ဘျဲၣ်နီၤ တဲဝဲဒၣ် အိၣ်ဝဲန့ၣ်လၢၤဘၣ်. လၢခီၣ်ထံးလၢပှၤဟ့ၣ်တၢ်ပလီၢ်လံမးနီၤ ပှၤဟ့ၣ်တၢ်ပလီၢ်န့ၣ် ကဘၣ်အိၣ်လၢအသ့ဘၣ်နီၤ တၢ်ဒုးမ့ၢ်ဆူၣ်ထီၣ်ဒီးအိၣ်တသ့န့ၣ် ကဘၣ်ကံၣ်ထီၣ်ဝံၤလီၤ နမ့ၢ်တကံၣ်ထီၣ်ဘၣ်န့ၣ် ပကရှဲလီၤန့ၣ်လီၤမး မ့ၢ်ပတီၢ်တုၤလံဘျီန့ၣ် ခဲမုၢ်ဆ့ၣ်ခဲတဆ့ၣ်ဒီးအါသီလီၤ ပပာ်ဝဲဒၣ် ယံၣ်ကတၢၢ်တနွံလီၤ. တနွံလီၤန့ၣ်ဒီး ထီၣ်သ့ဝဲန့ၣ်လီၤမးနီၤ. တၢ်မၤလၢဒုၣ်ဒါသုးမီၤစိရိၤကဟဲတၢ်လၢမ့ၣ်ပိၢ်လဲၤလိၤလီၤနီၤ လၢဝ့ၢ်ပူၤန့ၣ် လၢအပူၤကွံာ်န့ၣ် ဖဲကဘီယူၤဟဲတၢ်လၢမ့ၣ်ပိၢ်န့ၣ် ကမျၢၢ်ထံဖိကီၢ်ဖိလွဲၢ်ကီၢ်ဝ့ၢ်ပူၤန့ၣ် အသံဝဲဒၣ်ဂၤ 30 ဘျဲၣ်လံနီၤ. ဘၣ်ဒိဘၣ်ထံးန့ၣ် ဒီဒူၣ်ဒီထၢ ခးလီၤဝဲလၢဝ့ၢ်ဒီး ပှၤလဲၤနုာ်လၢဝ့ၢ်ဒီး ဝဲဟဲဝဲလၢခးလၢဂၤတသ့ဒီး ပှၤအိၣ်လၢကန့ၣ်ခီဖံ ပလဲၤထီၣ်ခးလၢဒီး ဖဲဝဲဒၣ် ဖၠၣ်စိမိၢ်ကၠိကရၢၢ်န့ၣ် ဆိကမိၣ်ဒီး အိၣ်လၢဝ့ၢ်တကါပူၤဆူၣ်လံမးနီၤ. ကန့ၣ်အဃိန့ၣ် ကဘီယူၤဟဲခးတၢ်ဒီး ဘၣ်ဝဲကမျၢၢ်ထံဖိကီၢ်ဖိန့ၣ် အိၣ်ဘူးလၢ အဝဲဒၣ်တနံၤညါန့ၣ် ကမျၢၢ်ထံဖိန့ၣ် ကံၣ်ထီၣ် အိၣ်တဘူၣ်နီတဂၤလၢၤဘၣ် ကံၣ်ထီၣ်ဝဲမ့ၢ်ကလဲၤအိၣ်ကံၣ်ဖဲလဲၣ်ဘၣ်ဒီးသ့ၣ်ညါမးနီၤ. တၢ်ကစီၣ်န့ၣ်ဖီၣ်လီၤဝဲလၢပှၤကံၣ်အဂီၢ်ဒီး တၢ်ကစီၣ်န့ၣ်ကွဲးဖျါတကဲးတမှဲၤ ပှၤကနီၣ်ဂံၢ်နီၣ်ဒွးန့ၣ် ခါတယၤကအိၣ်ဝဲ မြို့သူမြို့သား န့ၣ် ကအိၣ်ဝဲဒၣ် ပှၤ 5000 ဘျဲၣ်မးနီၤ. တနီၤနီၤကါအိၣ်မးနီၤ, တနီၤနီၤကါအိၣ်ဒီး ကံလၢကစၢ်ကါလဲၤ မ့ၢ်ထီၣ်ဖိထီၣ်လံၤဒီး ကဘၣ်ကၠိၣ်လၢအရေးကြီးလီၤနီၤ. နဘၣ်ကၠိၣ်လၢအရေးကြီး ကျိၣ်ဖိစ့ဖိထူဖိလွဲဖိန့ၣ် ကျါလဲၣ် နကါလၢအဂ့ၤဝါန့ၣ် ဘၣ်ကၠိၣ်ထီၣ်, ဒီးတနီၤနီၤဂီၢ်န့ၣ်ဒီး ပှၤမၤစၢၤတၢ်ကရူၢ်ကရၢသ့ၣ်တဖၣ်ဒီး ပှၤလၢကါဒိၣ်သ့ၣ်တဖၣ်ဒီး တီဆှၢဝဲမးနီၤ. မ့ၢ်ဝဲလီၤကီးန့ၣ် ကစံၣ်ထီၣ်ဖဲလဲၣ်ပာ်လဲၣ် တၢ်လီၤကီးလဲၤတတုၤယဲၢ်ဘၣ်နီၤ. ဘၣ်သ့ၣ်ညါလၢအမံၤလီၤ. မ့မ့ၢ်လၢ မ့ၢ်တဲလၢဖးအါန့ၣ် ပှၤဖးန့ၣ် ကစံၣ်ဖဲလဲၣ်ပာ်လဲၣ် မုၢ်ထီၣ်မုၢ်နုာ် အသဝီသ့ၣ်တဖၣ်န့ၣ် မ့ၢ်စံၣ်ဝဲန့ၣ် ပတဲဘၣ်မးနီၤ. မ့ၢ်စံၣ်လၢမုၢ်နုာ်ဘၣ် ကကျဲးစၢးမံၤကလ့ဘၣ်, မ့ၢ်စံၣ်လၢ အဝဲဒၣ်ထံထၣ်ဘၣ် ကလီၢ်သုကလၢလၢကီၢ်စဲၣ်ဘၣ်, မ့ၢ်စံၣ်လၢထံထၣ်ထံခံပၤဒီး ကထီၣ်အီၤသုၡ့ကီး ကထီၣ်သု အဝဲဒၣ် လူပျဲၢ်တဲယၤန့ၣ်သ့မး, မ့ၢ်စံၣ်ထီၣ်မုၢ်ထီၣ်ဘၣ်ဒီး ကထီၣ်သုလၢ ကီၢ်ကရ့ၣ်လၢနပၤန့ၣ်နီၤ. အအံၤခါဒီး ပတသ့ၣ်ညါဘၣ်န့ၣ် အဝဲန့ၣ်ကစံၣ်ထီၣ်ဝဲဖဲလဲၣ်ပာ်လဲၣ် ပတသ့ၣ်ညါဘၣ်. လွဲၢ်ကီၢ်ပူၤန့ၣ် ပတလဲၤဘၣ်ဘၣ်နီၤ. နၢ်ဟူလၢအမံၤလီၤ ကယဲၢ်ပံၤန့ၣ် မ့ၢ်ဒီးနီၤ. အဝဲဒၣ်ဒ်သိးတဲဝဲအသိး ကရံၣ်နံၤသုးမုၢ်ဒိၣ်န့ၣ် ကထီၣ်ရှဲလဲဝဲဒၣ်လၢန့ၣ် မြို့သစ်တိုက်ပွဲ န့ၣ် အမၤဝဲပတီၢ်တုၤဘျီဒီး အတၢ်န့ၣ်န့ၣ် အကမျၢ်ကယၤန့ၣ် ပှဲၤထီၣ်လံမး မ့ၢ်တဲနီၤ. အဝဲန့ၣ် ပှၤသ့ၣ်န့ၣ် ပှၤန့ၣ် ပှၤဃူမးနီၤ. ဒ်သိးပတဲန့ၣ် ပှၤဃူက့ၤ ခံမံၤတမံၤန့ၣ် သုးမုၢ်သံၣ်ဘိန့ၣ် ဒိကနၣ်ဝဲဒၣ်အသုး ခီပညီအိၣ်လၢတၢ်ကလုၢ်တဖျၢၣ်ဃီဖီလာ်မးနီၤ. ဘၣ်တဲန့ၣ် မ့မ့ၢ်ဝဲဒၣ်လၢကညီကီၢ်စဲၣ်ဃီဒီး ဒ်သိးပသ့ၣ်ညါန့ၣ် သုးအဖုအဒိၣ်သုးလၢ ဒုးတၢ်ဒ်သိးသိးသ့ၣ်တဖၣ်နာ်က့ဒီး တဂၤလၢအဖုအဖုန့ၣ် လၢနထီၣ်ဒုးတၢ်န့ၣ် ပှၤကဟ့ၣ်တၢ်ကလုၢ်န့ၣ်မ့ၢ် မ့ၢ်ကဟ့ၣ်တၢ်ကလုၢ်မ့ၢ်တသ့ၣ်ညါဘၣ်နီၤ. မ့ၢ်တဲန့ၣ် အဝဲဒၣ် မ့မ့ၢ်တခါဒီး ပျၢ်လီၤဝဲဒၣ်ဒီး ဒုးအစ့ၣ်ကၠိနီၤမၤဝံၤန့ၣ် ဟ့ၣ်တၢ်ကလုၢ်ဒီးသုးသ့ၣ်တဖၣ်န့ၣ်ဒီး အိၣ်ဝဲလၢတၢ်ကလုၢ်တဖျၢၣ်အဖီလာ်န့ၣ် မ့ၢ်တဲခးတခါ မ့ၢ်တခါဝဲဒၣ်အိၣ်ပတုာ်ဒီးအိၣ်ပတုာ်မးနီၤ. အဝဲဒၣ်န့ၣ် အတၢ်န့ၣ်ကန့ၣ်အဃိန့ၣ် လီၤဆီဝဲဒၣ်တၢ်မၤန့ၣ် အီၣ်မ့ၤမးနီၤ. နာ်က့ ပတဲသ့မးနီၤ တၢ်ခဲလၢာ်န့ၣ် တၢ်မၤသကိးအိၣ်မးနီၤ. ဒ်သိးပသ့ၣ်ညါန့ၣ် ပဝဲဒၣ် အဝဲဒၣ် KNLA သုးမုၢ်ဒိၣ်သ့ၣ်တဖၣ်နာ်က့ လဲၤပၣ်ဃုာ်မၤစၢၤအိၣ်ယၤန့ၣ် ပှၤတပာ်ဖျါဘၣ်တၢ်လီၤမးနီၤ. ဘၣ်တဲနီၤ တၢ်ဘၣ်မၤဆိတကွဲးတကွဲးမးနီၤ. အဒိ ကရံၣ်နံၤကီၢ်စဲၣ်သ့မ့ၢ်န့ၢ်ဒီး မ့ၢ်သ့ဒၣ်ဝဲဒၣ် ကညီကီၢ်စဲၣ်ဒီး မ့ၢ်စံးဒီး ပကဘၣ်ဃ့တၢ်မၤစၢၤလၢ အဝဲဒၣ်ကရံၣ်နံၤသုးန့ၣ်သ့သ့လီၤမးနီၤ. ပဘၣ်မၤသကိးလီၤမးနီၤ ပဝဲဒၣ်ကလုာ်ဒူၣ်ဖိန့ၣ် ပမ့ၢ်ပာ်ဖှိၣ်မၤသကိးတၢ်မး ပကနၢၤဝဲဒၣ်ကယီၢ်သုးမီၤစိရိၤယဲနီၤ. ဒီးတၢ်ကစီၣ်န့ၣ် အိၣ်ဒီဒူၣ်ထဲ တၢ်ကစီၣ်န့ၣ် အိၣ်ဒံးလၢဝဲဒၣ်တနံၤညါအံၤလီၤနီၤ. ဖဲတီအူနာ်က့န့ၣ် တၢ်ခးသံဝဲဒၣ်ပလံၤသၢဂၤနီၤ. ပလံၤသၢဂၤန့ၣ် ဘၣ်လဲၣ်မၤဟးထီၣ်တကျဲက့ၤဘၣ်ညါ ပှၤခးသံဝဲန့ၣ်သံဝဲသၢဂၤနီၤ. တၢ်ကစီၣ်ဒီဒူၣ်ထဲ လၢအံၤကီၢ်နာ်က့ တၢ်ကစီၣ်န့ၣ်ပၢၢ်ထီၣ်ဒံးနီၤ. ဒီးကတဲပၠးဒီးခဲမုၢ်ဆ့ၣ်ဒီးနီၤ. အဝဲတဲတၢ်ကစီၣ်ဒီးအါတလၢလီၤထီယဲနီၤ. တၢ်မၤမ့မ့ၢ်လၢ ကရံၣ်နံၤကီၢ်စဲၣ်တၢ်ဒုးတဘိအံၤန့ၣ် မ့ၢ်အတဲဒံး အဝဲဒၣ် breaking news မးနီၤ. န့ၢ်ဝဲတၢ်စုကဝဲၤန့ၣ် 100 ဘျဲၣ်န့ၣ် ပာ်လီၤန့ၣ် တရဲၣ်တဲာ်တဲာ်တစှၤဘၣ်နီၤ. ဒီးတၢ်ပာ်တၢ်စုကဝဲၤန့ၣ် 38 ဂၤ, အပာ်လီၤ 32 ဂၤ နာ်က့လၢ အဖီၣ်သမူဒံးဝဲန့ၣ် အိၣ်တနီၤ ပာ်ဖျါဝဲန့ၣ် 38 ဂၤမးနီၤ. အသံဝဲ 110 ဘျဲၣ်နီၤ. 110 န့ၣ်ပှၤ 110 န့ၣ်ဘျဲၣ်လံ. တၢ်သုးရ့ၣ်ခံရ့ၣ်ညါမးနီၤ, 110 ဒီး 38 ဂၤန့ၣ် ပာ်ဖှိၣ်ဒီး 148 ဂၤ, 150 ဘၣ်ဘၣ်နီၤ. အသုးရ့ၣ်ခံရ့ၣ်ကဃဲၤလီၤနီၤ. အသုးရ့ၣ်ခိၣ် အသုးရ့ၣ်ခိၣ်ခံဂၤ, အသုးခိၣ်ဖဲန့ၣ်သံကၠီနီၤ, ခါလၢအပာ်တၢ်စုကဝဲၤပှၤ 32 ဂၤန့ၣ် ပာ်အိၣ်ထီၣ်က့ၤဝဲလၢ အသုးဒ့ခိၣ်တဂၤနီၤ. အကလၤဖးဂ့ၤဒ်နီၤ တသံဘၣ်ဝဲဘၣ်နီၤ. နကွၢ်လၢလၢဟဲထီၣ်တၢ်ဂီၤန့ၣ် ယကွၢ်လၢပှၤကွဲးလၢ comment န့ၣ် ပှၤတနီၤန့ၣ် မဲာ်ထံလီၤမးဒၣ်, ဘၣ်မနုၤလဲၣ် ထံၣ်ဘၣ်ဝဲလၢကရံၣ်နံၤသုးမုၢ်ဒိၣ်န့ၣ် အဝဲဒၣ်တူၢ်လိာ်ခီၣ်ဆၢဝဲဒၣ် ဒစ့ၣ်သိၣ်ပၤမးနီၤ, ဒီးဟ့ၣ်လီၤတၢ်ကလုၢ်အသီၣ်မတၤန့ၣ် မၤဝဲတမၤဆူးမၤဆါဘၣ်မးနီၤ. ကဝဲနၤပှၤ comment တဂၤန့ၣ် ကမ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤ အဝဲဒၣ် အပှၤန့ၣ် ဒုၣ်ဒါသုးမီၤစိရိၤအဖိအမါမးနီၤ, ပှၤသုးဖိသ့ၣ်တဖၣ်အဖိအမါန့ၣ် အကွဲးလီၤတၢ် အ comment တၢ် အဝဲဒၣ်အလံာ်အတၢ်ကတိၤသ့ၣ်တဖၣ်န့ၣ် ကွၢ်လီၤကနၣ်မုာ်မးနီၤ. အဝဲမတြီဝဲဒၣ်ကရံၣ်နံၤသုးမုၢ်ဒိၣ်န့ၣ် ဃ့ဝဲဒ်လၢကရံၣ်နံၤသုးမုၢ်ဒိၣ်န့ၣ် ဟဲမၤစၢၤဒီးလၢ စကဲကီၢ်ဒိၣ်တကပၤက့နီၤဒီး ကစဲကဲကီၢ်ဒိၣ်န့ၣ် မ့မ့ၢ်လၢပမၤတၢ်ကၢ်ကဲဃီ ကရံၣ်နံၤသုးမုၢ်ဒိၣ်န့ၣ် လဲၤတသ့ဘၣ် စကဲန့ၣ် မ့ၢ်ဘၣ်မၤစၢၤဒီး ကဘၣ်မၤစၢၤလၢကညီကီၢ်စဲၣ်လီၤနီၤ. စကဲဘၣ်ဒီးကမၤမ့ၢ်လၢန့ၣ်လၢ ကချ့ၣ်သုးမုၢ်ဒိၣ်လီၤမးနီၤ, ကချ့ၣ်တရခၢၣ်သ့ၣ်တဖၣ်လီၤ. ယကွၢ်လၢ comment မးနီၤ, အဝဲမ့ၢ်တၢ်ကစီၣ်လၢအမုာ် ယကွၢ်လီၤန့ၣ် ယလီၤယုၢ်အီၣ်ပာ်ကဲမနီၤကဲန့ၣ် ကရံၣ်နံၤသုးမုၢ်ဒိၣ်နီၤ, ကရံၣ်နံၤ KNDF မးနီၤ, ကရံၣ်နံၤတၢ်ဒီသဒၢသုးမုၢ်ဒိၣ်ဒီးအဝဲဒၣ် အသုးခိၣ်ကျၢၢ်ခံနီၤ မၤဝံၤ ပှၤဖးညါန့ၣ် တၢ်ပာ်သူၣ်ပာ်သးတၢ်ဖံးတၢ်မၤန့ၣ်ဒီး လီၤတဲ အဝဲဒၣ်လူၤထီၣ်တၢ်ဆၢကတီၢ်န့ၣ်မးနီၤ, တမၤနၢ်စံၣ်နၢ်ကၠိတၢ်ဘၣ် နမၤလၢတၢ်အဲၣ်တၢ်ကွံလၢတၢ်သိၣ်တၢ်သီဖီလာ်န့ၣ် ပကွၢ်န့ၣ် အဘၣ်ဝဲတၢ်သိၣ်တၢ်သီမုၢ်န့ၣ် ပကွၢ်န့ၣ် ပသူၣ်မုာ်သးမံမးနီၤ. ဒီးဒုၣ်ဒါသုးမီၤစိရိၤသ့ၣ် တမ့ၢ်လၢမၤအၢဝဲန့ၣ် မ့ၢ်စုတၢ်ဒုးဒီးကွၢ်ထွဲဝဲဂ့ၤကဘၣ်မး, အတဲဝဲအသိးဒီးအမၤဝဲန့ၣ်ဒီး ဖျါထီၣ်အိၣ်သးအသိးန့ၣ် ပကွၢ်ဝဲန့ၣ် ပသူၣ်မံသးမံမးနီၤ. ဘၣ်တဲယၤလဲၣ်မးနီၤ, ဝဲဒၣ်လၢကညီကီၢ်စဲၣ်ပၤန့ၣ် ဖဲမဟါ သုးကီၢ်စ့ဝါ ဖီၣ်ဝဲန့ၣ်သ့ၣ်တဖၣ်နာ်က့န့ၣ် အံးထွဲကွၢ်ထွဲမီက့လီၤမးနီၤ. တမ့ၢ်လၢမၤအၢမၤနးမၤနီတပူၤဘၣ်. ကွၢ်လၢယၤန့ၣ် အဝဲန့ၣ်ဘၣ်ဒီးဝဲဒၣ် အဝဲဒၣ်ထံဂုၤကီၢ်ဂၤတၢ်သိၣ်တၢ်သီမး ဘၣ်လၢသုးအတၢ်သိၣ်တၢ်သီသုးဥပဒေသ့ၣ်တဖၣ်န့ၣ် မ့ၢ်ဘၣ်ယၤန့ၣ်ဒီး ပှၤအါ ပှၤထံဒိၣ်ကီၢ်လဲၣ်မ့ၢ်ထံၣ်ဝဲဒီး ကွၢ်ဝဲဒၣ် ကထံၣ်သ့ၣ်ညါလၢအီၤ ပှၤကလုာ်ဒူၣ်ဖိသ့ၣ်တဖၣ်န့ၣ် ကရၢတထံတကီၢ်လံနီၤ မၤတၢ်ဘၣ်တၢ်သိၣ်တၢ်သီညါမး အဝဲန့ၣ်န့ၣ် ကန့ၢ်ဝဲဒၣ် အမးမးနီၤ အခဲနဲနီၤ အမးန့ၣ် ကန့ၢ်ဝဲဖဲန့ၣ်မး တၢ်ဝဲန့ၣ် အနီၢ်ကီၢ်လီၤနီၤ. မ့ၢ်ကရံၣ်န့ၣ် န့ၢ်ဝဲဒၣ်အမးန့ၣ် မ့ၢ်ဝဲတဲ 10 န့ၣ် တၢ်ကပှဲၤ 10 လၢပှဲၤလံနီၤ. အမးတဲဖဲ 10 လၢမးနီၤ 10 န့ၣ် မ့ၢ် 6 မး 9 မး 10 မ့ၢ်တပှဲၤန့ၣ် ဖဲန့ၣ်န့ၢ်ဝဲလံနီၤ. ကန့ၣ်ကမ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အုးဆူၣ်လၢကီၢ် မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.